အဆိဒီးစံးဘျုးကစၢ်ယွၤလၢသးဒီဖျၢၣ်လီၤ. မ့ၢ်ယွၤအဘျုးအဖှိၣ်, မ့ၢ်တၢ်တတူၢ်ဘၣ်ပှၤသတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဃိဒီးယဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, မ်ကစၢ်ယွၤအတၢ်သးခု, ဒီးအတၢ်အဲၣ် ဒီးအတၢ်သးကညီၤအတၢ်အိၣ်ဆူၣ်အိၣ်ချ့န့ၣ် ကလီၤဘၣ်လၢ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်ပသးလၢအဆိကတၢၢ်န့ၣ်လီၤ. အပူၤကွံာ်တဘျီ ယဟ့ၣ်တၢ်ကစီၣ်, တၢ်လၢယကဘၣ်ဘှီဘၣ်က့ၤအီၤ, ဒီးတကတီၢ်နၤအံၤမ့ၢ်တၢ်ဆိၣ်ဂ့ၤလၢယဂီၢ် လၢယကဘၣ်ဘှီဘၣ်က့ၤအီၤလီၤ. တၢ်လၢကစၢ်ယွၤအကလုၢ်ကထါန့ၣ် နမၤကမၣ်အီၤတသ့, ဒီးဒ်န့ၣ်အသိး တၢ်လၢကစၢ်လံာ်စီဆှံန့ၣ် အဖျၢၣ်နမၤအါထီၣ်တသ့ဘၣ်, နမၤစှၤလီၤစ့ၢ်ကီးတသ့ဘၣ်. အဃိသတးန့ၣ်ဒီး အပူၤကွံာ်တဘျီန့ၣ် ယဟ့ၣ်တၢ်ကစီၣ်ဘၣ်ထွဲဒီးမူခိၣ်ဘီမုၢ်အဂ့ၢ်, အဃိန့ၣ်ဒီး ပှၤတနီၤန့ၣ်ကပာ်သူၣ်ပာ်သးဝဲ ဒီးကသ့ၣ်ညါဝဲလီၤ. အကျါန့ၣ်ဒီးလံာ်စီဆှံတတီၤလၢယတဲဒီးကမၣ်တစဲး အဃိသတးန့ၣ်ဒီး ယအဲၣ်ဒိးက့ၤတဲကဒါက့ၤယွၤအပှၤဂီၢ်မုၢ်, ပကထံၣ်ဘၣ်လၢစီၤလါစရူးဒီးပှၤထူးပှၤတီၤအဂ့ၢ်, အဝဲအံၤန့ၣ် ယကွဲးဝဲဒၣ်လၢလူၤကၣ်ကစီဒီ, ဘၣ်ဆၣ်ခီဖျိလၢ ယတဲဒီးထီၣ်ဖျဲးလၢမးသဲအဃိန့ၣ် ယဃ့ကညးဘၣ် ယွၤအပှၤဂီၢ်မုၢ်အဃိန့ၣ်လီၤ. ကဘၣ်မ့ၢ်ဝဲဒၣ်လူၤကၣ်အဆၢဒိၣ် 16, အဆၢဖိ 19 တုၤလၢ 31 န့ၣ် အဝဲပကထံၣ်ဘၣ်တၢ်ဂ့ၢ်ဖဲန့ၣ်, ဒီးဒ်န့ၣ်အသိး တမ့ၢ်မးသဲဘၣ်, ဘၣ်မနုၤပမၤကမၣ်ဒီး ဝံသးစူၤလီၤ. အဃိန့ၣ်ဒီး အဝဲအံၤန့ၣ် တၢ်လၢယအဲၣ်ဒိးတဲန့ၣ် ကစၢ်ယွၤအကလုၢ်ကထါန့ၣ် ပမၤကမၣ်အီၤတသ့ဘၣ်. အဝဲအံၤန့ၣ် ပဝဲလၢအမၤတၢ်သးခုကစီၣ်တၢ်ဖံးတၢ်မၤန့ၣ် ပဘၣ်တဲဒၣ်ဒ်လံာ်စီဆှံအတၢလီၤ. ပမၤအါထီၣ်လၢတသ့ ဒီးပမၤစှၤလီၤတသ့အဃိသတးန့ၣ်ဒီး မ့ၢ်တၢ်လၢယဘှီဘၣ်က့ၤအီၤစ့ၢ်ကီးန့ၣ်လီၤ. ယသးတမံလၢ ခီမၢၣ်အူညါပူၤ ပှၤတဲဒီးယဖျ့ၣ်ကစီဒီ ဘၣ်ဆၣ်က့ယသးတမံ ယအဲၣ်ဒိးတဲလၢမဲာ်သကိးမဲာ်ဆိ အဃိဒီး မ့ၢ်တၢ်ဆိၣ်ဂ့ၤလၢယဂီၢ် လၢယဒိးန့ၢ်ဘၣ်တၢ်ခွဲးတၢ်ယာ်အဃိမ့ၢ်တၢ်ဘျုးလီၤ. အဃိသတးန့ၣ်ဒီး မုၢ်တဂီၤနၤအံၤ ဒီးတနံၤအံၤ တကတီၢ်နၤအံၤန့ၣ် ပကမၤလိသကိးတၢ်ဂ့ၢ်လၢမ့ၢ်ဒၣ် ယွၤအတၢ်ကိး, ယွၤအတၢ်ကိးလီၤ. အဃိသတးန့ၣ်ဒီး ပကထံၣ်ဘၣ်လၢတၢ်လၢဘၣ်တၢ်ဘၣ်ထွဲဒီးကစၢ်ယွၤအတၢ်ကိးန့ၣ် အိၣ်ဝဲကလုာ်ကလုာ်လီၤ. ပဝဲတနီၤန့ၣ် ကစၢ်ယွၤကိးပှၤလၢပကမၤတၢ်သးခုကစီၣ်အတၢ်ဖံးတၢ်မၤ, ဒီးလၢကျဲအါဘိန့ၣ် လၢတၢ်မၤဂ့ၤမၤစၢၤတၢ်, ဒီးလၢတၢ်ဟ့ၣ်ခီဟ့ၣ်နီၤဧါ, တၢ်ကလုာ်ကလုာ် အဝဲကစၢ်ယွၤအတၢ်ကိး, ဒီးဒ်န့ၣ်အသိး ပကထံၣ်ဘၣ်လၢကစၢ်ယွၤအတၢ်ကိးလၢမ့ၢ်ဝဲဒၣ် တုၤလၢအဆၢကတီၢ်ဘၣ်ဒီး ပကဘၣ်အိၣ်ဘှံးအိၣ်သါလၢကစၢ်ယွၤအဂီၢ်ထံးအမဲာ်ညါ, အဝဲကအိၣ်ဒီးကစၢ်ယွၤအတၢ်ကိး. အဃိသတးန့ၣ်ဒီး ပဝဲတနီၤနီၤန့ၣ်ဒီး ပကက့ၤဆူကစၢ်ယွၤအဂီၢ်ထံးန့ၣ် ပသးခု ပအဲၣ်ဒိးက့ၤအိၣ်ဝဲ, ဘၣ်ဆၣ်သနာ်က့န့ၣ်ဒီး တဘျီဘျီဒီး ပကသံအီၤန့ၣ်ပပျံၤ, ဘၣ်ဆၣ်သနာ်က့ဒ်လဲၣ်ဂ့ၤန့ၣ် ကစၢ်ယွၤအတၢ်ကိးလၢပနၢ်ဟူဝဲအံၤန့ၣ် မ့ၢ်တၢ်အဂ့ၤခဲလၢာ်လီၤ. အဃိသတးန့ၣ်ဒီး တၢ်လၢကစၢ်ယွၤမၤဝဲ ဒီးသုးကျဲၤဝဲန့ၣ် အကမၣ်တအိၣ်ဘၣ်, မ့ၢ်တၢ်လၢအဘၣ်ဝဲခဲလၢာ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ စီၤပီလူးအနီၢ်ကစၢ်ဒၣ်ဝဲန့ၣ် ပကထံၣ်ဘၣ်ဟ့ၣ်သဆၣ်ထီၣ်ဝဲဒၣ် ပှၤကလီၤစဲဖိသ့ၣ်တဖၣ်, ဒီးဒ်န့ၣ်အသိး တကးဒံးဘၣ်ဟ့ၣ်ပလီၢ်ပှၤ, အဝဲဒၣ်တဲဝဲဒၣ်ဒ်လဲၣ်န့ၣ် ဖဲကလီၤစဲအဆၢဒိၣ် 3 အဆၢဖိ 2 န့ၣ် ဒီးကတၢၢ်ဖိန့ၣ် ပသ့ၣ်ညါဘၣ်လၢအဝဲတဲဒ်လဲၣ်, ပဘၣ်သးအိၣ်တၢ်လၢထး, ပဘၣ်သးအိၣ်တၢ်လၢထး. အဃိသတးန့ၣ်ဒီး ဟီၣ်ခိၣ်န့ၣ် မ့ၢ်ဒၣ်တၢ်တစိၢ်တလီၢ်လီၤ. ပဘၣ်သးအိၣ်တၢ်လၢထးလီၤ. အဃိသတးန့ၣ်ဒီး ကစၢ်ခရံာ်အံၤန့ၣ် အဝဲနီၢ်ကစၢ်တဲဒၣ်လၢ သုတဘၣ်ထွဲဒီးဟီၣ်ခိၣ်ဘၣ်. သုတဘၣ်ထွဲဒီးဟီၣ်ခိၣ်ဘၣ်. အဃိသတးန့ၣ်ဒီး စီၤပီလူးတဲဝဲလၢ ပဘၣ်သးအိၣ်တၢ်လၢထးလီၤ. အဃိသတးန့ၣ်ဒီး စီၤပီလူးတဲကတီၢ်ဝဲ, ယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. အဃိသတးန့ၣ်ဒီး ပကမၤလိသကိးတၢ်ဂ့ၢ်လၢမ့ၢ်ဝဲဒၣ် ကစၢ်ယွၤအတၢ်ကိးလီၤ. ဖုပပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်လံာ်စီဆှံခံတီၤ, ပသ့ၣ်ညါမ့ၢ်လံာ်စီဆှံလၢပဖးညီနုၢ်အီၤတနဲၣ်နဲၣ်လီၤ. အဃိသတးန့ၣ်ဒီး လံာ်စီဆှံခံတီၤအံၤန့ၣ် တၢတတီၤဖျါဖဲ ဖံလံးပံးအဆၢဒိၣ် 3 ဆၢဖိ 14 န့ၣ် ပာ်ဖျါထီၣ်ဝဲဒၣ်လၢတၢ်ဃ့ၢ်ဆူဖီတၢၣ်အံၤနီၤ, စီၤပီလူးအဝဲဒၣ်ဃ့ၢ်ဆူဖီတၢၣ် ဒီးစီၤပီလူးန့ၣ် အဝဲနီၢ်ကစၢ်ဒၣ်ဝဲန့ၣ် ဝံသးစူၤယူာ်ဃီၤအသးထီၣ်ထီဆူတၢ်အိၣ်လၢအမဲာ်ညါ, ဒီးအဝဲသ့ၣ်ညါလီၤက့ၤအသး, တၢ်လၢအမၤဝဲသ့ၣ်တဖၣ် တလၢတပှဲၤဒံးအဃိသတးဒီး အဝဲအသူၣ်တမံအသးတမံ, အဃိန့ၣ်တဲဝဲဒၣ်ဒ်လဲၣ်န့ၣ်, ဒီးယဃ့ၢ်ဆူတၢ်ပနီၣ်အအိၣ်, ဒ်သိးယကန့ၢ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. အဝဲအံၤန့ၣ်စီၤပီလူး အဝဲပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လံာ်စီဆှံခံတီၤတတီၤ ဖျါဖဲမးသဲအဆၢဒိၣ် 6 အဆၢဖိ 9 ဒီးတုၤလၢ 13 အဝဲအံၤန့ၣ် ပကထံၣ်ဘၣ်လၢ ဖဲ 13 အကတၢၢ်အပူၤန့ၣ် ဖုမုၢ်ကဝၤပၢၢ်လီၤဆ့ၣ်နီၤဖးဖျါဝဲ. အဃိဒီးလံာ်စီဆှံ ဖဲန့ၣ်ပမ့ၢ်ကွၢ်န့ၣ် ပကထံၣ်ဝဲဒၣ်ကစၢ်ခရံာ် အဝဲဒၣ်ဒုးနဲၣ်ဝဲပှၤလၢ ပကအိၣ်ဒီး ပကသုးဘူးပသးဆူယွၤအအိၣ်, ဒီးပကပာ်အီၤလၢပပၢ်လၢပနာ်အီၤသ့တဂၤဒီးပာ်ဒိၣ်အီၤ, ဒီးအကဟုကညီၤဒိၣ်တဂၤအံၤန့ၣ် ပကပာ်ဒိၣ်အီၤ, ဒီးပကအိၣ်ဒီးတၢ်ထုကဖၣ်. ကစၢ်ခရံာ်အဝဲအနီၢ်ကစၢ်ဒၣ်ဝဲ သိၣ်လိဝဲဒၣ်အပျဲၢ်အဘီၣ်လၢတၢ်ထုကဖၣ်, ဒ်န့ၣ်အသိးပဝဲလၢအစူၢ်က့ၤနာ်က့ၤအီၤ ကိးဒ်နီၢ်ဂၤဒဲးစ့ၢ်ကီး ပကအိၣ်ဒီးတၢ်ထုကဖၣ်စ့ၢ်ကီးန့ၣ်လီၤ. ကစၢ်ခရံာ်န့ၣ် ပမ့ၢ်ပာ်သူၣ်ပာ်သးန့ၣ် အဝဲပာ်ဒိၣ်ဝဲဒၣ် ဘီမုၢ်, အဃိသတးန့ၣ်ဒီး အဝဲတဲဝဲဒၣ် အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. ဘီမုၢ်အံၤန့ၣ် မ့ၢ်ယွၤအဘီမုၢ်, ဒီးမ့ၢ်မူခိၣ်အဘီမုၢ် လၢပဝဲပှၤစူၢ်က့ၤနာ်က့ၤအီၤသ့ၣ်တဖၣ်အတၢ်န့ၢ်သါအဃိသတးန့ၣ်ဒီး မ့ၢ်တၢ်လၢအဒိၣ်ဝဲယိာ်ဝဲလီၤ. အဃိဒီးပကမၤလိသကိးတၢ်ဂ့ၢ်တၢတဘီလၢမ့ၢ်ဝဲဒၣ် ကစၢ်ယွၤကိးပှၤလၢ ပကမၤအတၢ်သးခုကစီၣ်အတၢ်ဖံးတၢ်မၤ. ကစၢ်ယွၤကိးပှၤလၢ ပကမၤတၢ်သးခုကစီၣ်အတၢ်ဖံးတၢ်မၤ. ပဝဲ Christian ဖိလံၤ ဒီးပှၤလၢစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲးန့ၣ် ပကဘၣ်မ့ၢ်ပှၤလၢ အစိာ်တၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးပကဘၣ်တဲဖျါဝဲဒၣ် ကစၢ်ခရံာ်အဂ့ၢ်လီၤ. ဒ်တၢ်ခွဲးတၢ်ယာ်အိၣ်ဝဲအသိး, ဒီးပကထံၣ်ဘၣ်လၢပပှၤကလုာ်ပှၤကညီသ့ၣ်တဖၣ်န့ၣ် အိၣ်ဒံးလၢတၢ်ခံးတၢ်နၤ အါမးလီၤ. ဒ်သိးပကလဲၤဒီးစံၣ်တဲၤတဲလီၤတၢ်သးခုကစီၣ်လၢအဝဲသ့ၣ်တဖၣ် ကနၢ်ဟူဝဲအဂီၢ်န့ၣ်အဃိဒီး ကစၢ်ယွၤကိးပှၤလၢ ပကမၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ဒီးအခဲအံၤန့ၣ် ဆၢကတီၢ်န့ၣ် မၤသးလၢ အကလုာ်ကလုာ် ဘၣ်ဆၣ်သနာ်က့န့ၣ်ဒီး ပမၤသ့လၢကျဲအါဘိ လၢတၢ်ထုကဖၣ် ဒီးလၢ တၢ်မၤလၢပမၤသ့သ့ၣ်တဖၣ်အိၣ်ဝဲအကျဲအါဘိလီၤ. လၢတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဃိသတးန့ၣ်ဒီး ယဖးဘၣ်လံာ်တဘ့ၣ် လၢပာ်ဖျါထီၣ်ဝဲဒၣ် လၢတၢ်အိၣ်ဖှိၣ်တဖုန့ၣ် တၢ်အိၣ်ဖှိၣ်သရၣ်အိၣ်ဝဲဒၣ်တဂၤလီၤ. ဒီးတၢ်အိၣ်ဖှိၣ်သရၣ်တဂၤအံၤန့ၣ် အဝဲမ့ၢ်ပှၤလၢအအဲၣ်အဲၣ်ယွၤ ဒီးမ့ၢ်ကစၢ်ယွၤအပှၤဃုထၢ ဒီးပာ်စီဆှံသးဒီးမၤတၢ်ဂ့ၤဒိၣ်မးလီၤ. ဒီးအိၣ်ဒီးအဖိခွါခံဂၤ, အိၣ်ဒီးအဖိခွါခံဂၤ, အဖိခွါခံဂၤအံၤန့ၣ် ဒ်အဝဲ ပၢ်မ့ၢ်ပှၤလၢအအဲၣ်ယွၤ ဒီးပျံၤယွၤအသိးန့ၣ်ဒီး ဖိခံဂၤစ့ၢ်ကီးအိၣ်ဒီးတၢ်နာ်လၢအဂၢၢ်ကျၢၤ, ဒီးမ့ၢ်ပှၤလၢအကဲဘျုးကဲဖှိၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်ဖှိၣ်အဂီၢ်စ့ၢ်ကီးလီၤ. ဘၣ်တဘျီန့ၣ် ပကထံၣ်ဘၣ်လၢ ဖိခွါခံဂၤအံၤန့ၣ် ဟးဝဲဒၣ်လၢတၢ်လီၢ်တတီၤ, ဒီးဖဲန့ၣ် ပှၤအၢပှၤသီ ပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဖီၣ်အီၤလီၤ. အဖီၣ်တဘျီန့ၣ် အလဲၤဆှၢအီၤဆူ ပှၤစံၣ်ညီၣ်ကွီၢ်အအိၣ် ဖဲန့ၣ်အခါန့ၣ် တဲဝဲဒၣ်လၢ အဝဲအံၤန့ၣ် မ့ၢ်ခီဖျိလၢမၤတၢ်သးခုကစီၣ် တဲပှၤလၢခရံာ်အဂ့ၢ်အဃိ, တဲပှၤလၢခရံာ်အဂ့ၢ်အဃိန့ၣ် ကဘၣ်တၢ်စံၣ်ညီၣ်လီၤ. အဝဲ ဖိခွါအဒိၣ်တဂၤအံၤန့ၣ် အဝဲတပျံၤတၢ်နီတမံၤဘၣ်. အဝဲအၢၣ်လီၤသး ဒီးသန့ၤသးလၢယွၤ ဒီးဟ့ၣ်လီၤသးလၢကစၢ်အစုပူၤလီၤ. အဝဲတၢ်လၢကဘၣ်မၤဝဲန့ၣ် အဝဲမၤဝဲလီၤ. တဲတၢ်သးခုကစီၣ်တၢ်ဖံးတၢ်မၤ အဃိန့ၣ်ဒီး အဝဲကဘၣ်တၢ်မၤသံအီၤလီၤ. ပှၤလၢအလဲၤဆှၢသ့ၣ်တဖၣ်န့ၣ် တဲဝဲလၢကဘၣ်တၢ်မၤသံအီၤ ကဘၣ်တၢ်ခးသံအီၤလီၤ. ဒီးအဝဲဒၣ်ပှၤဘူးဒီးအမဲာ် ဒီးပှၤတချုးခးသံအီၤန့ၣ် အဝဲဒၣ်ဃ့ဘါထုကဖၣ်လီၤ. တဲဝဲဒၣ်ဒ်လဲၣ်, ပၢ်ဧၢ, ပျၢ်အတၢ်ကမၣ်တက့ၢ်. ယဟ့ၣ်လီၤယသးဆူနအိၣ်လီၤ. အဝဲဃ့ဘါထုကဖၣ်. အဃိသတးန့ၣ်ဒီး ပကထံၣ်ဘၣ်လၢ ဒီးဘၣ်တၢ်မၤသံအီၤလီၤ. ပုၢ်တဂၤထံၣ်ဝဲၢ်တဂၤအံၤ ဘၣ်တၢ်စံၣ်ညီၣ်အီၤ ဒီးဘၣ်တၢ်မၤသံအီၤအဃိသတးန့ၣ်ဒီး အဝဲလၢတၢ်သးဒူအပူၤန့ၣ် ယဲစ့ၢ်ကီး ယစူၢ်က့ၤနာ်က့ၤခရံာ် ဒီးယစံၣ်တဲၤတဲလီၤယွၤအဂ့ၢ်လီၤ. အဃိန့ၣ်ဒီး ပှၤတဲအီၤလၢ နန့ၣ်မ့ၢ်ပှၤအၢဖိ ဒ်နဝဲၢ်အသိးလီၤ. အဃိဒီးပကမၤသံနၤလီၤ. အဝဲခီၣ်သံသးလီၤ. ဒီးပှၤဘူးထီၣ်အမဲာ် အဝဲဃ့ဘါထုကဖၣ်လီၤ. ပၢ်ဧၢ, ပျၢ်တၢ်ဒဲးဘးတက့ၢ်. ယအးလီၤယသးလၢနစုပူၤလီၤ. ဒီးဘၣ်တၢ်ခးသံအီၤလီၤ. ဖဲန့ၣ်အလီၢ်ခံန့ၣ် ပကထံၣ်ဘၣ်လၢပၢ်တဂၤ ဒ်မ့ၢ်တၢ်အိၣ်ဖှိၣ်သရၣ်တဂၤအသိးန့ၣ်ဒီး နၢ်ဟူဘၣ်တၢ်ကစီၣ် တမံၤန့ၣ်ဒီး အဝဲအသးမံဝဲ ခီဖျိလၢ ဖိခံဂၤန့ၣ် သံဝဲဒၣ်လၢ ခရံာ်အမံၤအဃိ, ဒီးအဝဲဒၣ်အသးမုာ်လၢ ယွၤအဘီအမုၢ်တၢ်သးခုကစီၣ်အဃိန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကိးပှၤလၢပကမၤတၢ်သးခုကစီၣ် ပတဲလၢပကမၤတၢ်သးခုကစီၣ်မ့ၢ်တၢ်လၢအညီဝဲလီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲဒ်ကအိၣ်ဝဲအကလုာ်ကလုာ်, လၢတၢ်ကွၢ်ဆၢၣ်မဲာ်လီၤ. ပကထံၣ်ဘၣ်လၢလံာ်စီဆှံအပူၤန့ၣ် စီၤပီလူးမ့ၢ်ပှၤလၢအထီဒါဝဲဒၣ်ပှၤခရံာ်ဖိလီၤ. ဘၣ်ဆၣ်ဖဲလၢအလဲၤဆူဒၤမ့းစ့း လၢအကမၤအၢမၤနးပှၤခရံာ်ဖိအဆၢကတီၢ်န့ၣ် အဝဲဘၣ်သဂၢၢ်ဒီးကစၢ်ခရံာ်လၢကျဲအဘူးဒီးဝ့ၢ်ဒၤမ့းစ့းန့ၣ် တၢ်ကပီၤလီၤဘၣ်အီၤ, ဒီးသတူၢ်ကလာ်န့ၣ် လီၤဃံၤအီထီလာ်, ဒီးတထံၣ်လၢတၢ်လၢဘၣ်န့ၣ်လီၤ. ဖဲအံၤန့ၣ် ပကထံၣ်ဘၣ်လၢ တၢ်ကလုၢ်သီၣ်ထီၣ်, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤန့ၣ်လဲၣ်. နထုးဘၣ်နီၢ်ခိၣ်ဆူကီၢ်မးလီၤ. အဝဲသံကွၢ်ဝဲ, ယကဘၣ်မၤဒ်လဲၣ် ကစၢ်ခရံာ်ဧၢ, ကစၢ်ဧၢ, ယကဘၣ်မၤဒ်လဲၣ်. ကစၢ်ခရံာ်တဲဘၣ်အီၤ, လဲၤနုာ်ဆူဝ့ၢ်ပူၤဒီး နကဘၣ်မၤမနုၤမနုၤလဲၣ်န့ၣ် ယကတၢ်ကစံးဘၣ်နၤလီၤ. အဃိသတးဒီး ပထံၣ်ဘၣ်လၢစီၤပီလူးဘၣ်တၢ်ဆှၢအီၤဝံၤဒီး အဝဲတမၤအၢလၢၤလၢပှၤခရံာ်ဖိအမဲာ်ညါန့ၣ်ဒီး အဝဲစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးဒိးဘျၢအသး ဒီးကဲထီၣ်က့ၤဝဲဒၣ် ပှၤစိာ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒီးဒ်န့ၣ်အသိး ကဲထီၣ်ပှၤစိာ်တၢ်သးခုကစီၣ်တကးဒံးဘၣ် အမံၤဟူသၣ်ဖျါတဂၤ, ဒီးအမံၤဘၣ်တၢ်ဆီတလဲက့ၤအီၤလၢစီၤပီလူးန့ၣ်လီၤ. အဝဲတဘျီအခါန့ၣ် မ့မ့ၢ်ပှၤလၢအမၤအၢမၤနးပှၤခရံာ်ဖိ, အထီဒါဝဲဒၣ်ပှၤခရံာ်ဖိဘၣ်ဆၣ် ဖဲအနၢ်ဟူဝဲဒၣ် ကစၢ်ခရံာ်အတၢ်ကိးထီၣ်အီၤန့ၣ် လၢဝ့ၢ်ဒၤမ့းစ့းအကျဲန့ၣ် အဝဲကဲထီၣ်က့ၤပှၤစိာ်တၢ်သးခုကစီၣ်တုၤအသံတစု ဒ်မၤတြူးအသိးစ့ၢ်ကီးန့ၣ်လီၤ. အဃိသတးဒီး ပကထံၣ်ဘၣ်စီၤပီလူးနီၢ်ကစၢ်ဒၣ်ဝဲ ဖဲဖံလံးပံးအဆၢဒိၣ် 3 အဆၢဖိ 13 တုၤလၢ 14 န့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယကမၤန့ၢ်လံတၢ်လံတမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိၣ်ဆူတၢ်ပနီၣ်အိၣ်, ဒ်သိးယကန့ၢ်ဘၣ်တၢ်ဘျုးတၢ်ဖှိၣ်ဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤလီၤ. အဝဲအံၤန့ၣ် ပသ့ၣ်ညါဘၣ်လၢ အဝဲအးသးလၢကစၢ်ယွၤအစုပူၤ လၢလၢာ်ဆ့ဆ့ဒီးမၤယွၤအတၢ်ဖံးတၢ်မၤန့ၣ်လီၤ. ဒီးလၢခံကတၢၢ်တဘီန့ၣ် တဲဝဲဒၣ်ဒ်လဲၣ်န့ၣ်, ကစၢ်ယွၤကိးပှၤလၢအဂီၢ်ထံး, ကစၢ်ယွၤကိးပှၤလၢယွၤအဘီအမုၢ်အဂီၢ်န့ၣ်လီၤ. ကစၢ်ယွၤကိးပှၤလၢယွၤအဘီအမုၢ်အဂီၢ်. စီၤပီလူးအဝဲပာ်ဖျါထီၣ်ဝဲဒၣ်လၢ ပှၤလၢကလဲၤဆူမူခိၣ်ဘီမုၢ်အပူၤန့ၣ် လၢကစၢ်ယွၤအဂီၢ်ထံးအပူၤန့ၣ် တၢ်တြီအကျဲကိးဝဲ, ဒီးတၢ်ဒဲးဘး 16 မံၤလၢ ပှၤလၢမၤန့ၢ်လဲၤဝဲတတုၤဘၣ်. ဘၣ်ဆၣ်သနာ်က့န့ၣ် ယဖးလံာ်စီဆှံတတီၤအံၤလၢစီၤပီလူးအတၢ်ဟ့ၣ်သဆၣ်ထီၣ်ပှၤအံၤန့ၣ်ဒီး ဖဲကလၤတံအဆၢဒိၣ် 5 အဆၢဖိ 19 အဆၢဖိ 21 န့ၣ် ယဖးလီၤတံၢ်လီၤဆဲး, ဒီးယကွၢ်အကျါ 16 မံၤအကျါ တၢ်ဒဲးဘး 16 မံၤန့ၣ် ပမ့ၢ်မၤန့ၣ်ဒီး ပလဲၤဆူမူခိၣ်ဘီမုၢ်တညီဘၣ်. အဃိသတးန့ၣ်ဒီး ယဆိကမိၣ်လီၤယသး, တၢ် 16 မံၤအကျါန့ၣ် ယဟးဆှဲးအီၤ တန့ၢ်ခဲလၢာ်, ပမၤဘၣ်အီၤ, ဒ်တၢ်အၢ မူခိၣ်တပူၤဒီးတၢ်အၢအသိးန့ၣ်ဒီး ပမၤတပူၤဒီးတၢ်ဒဲးဘးန့ၣ်, ဒီးဘၣ်ဆၣ်ဒ်လဲၣ်ဂ့ၤန့ၣ် လၢကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ်, ဖဲကလၤတံအဆၢဒိၣ် 5 အဆၢဖိ 19 တုၤလၢ 21 န့ၣ် အဝဲပာ်ဖျါထီၣ်ဝဲဒၣ် တၢ်ဒဲးဘး 16 မံၤ လၢပှၤလၢအမၤမ့ၢ်တတုၤဘၣ်ဆူယွၤအဘီအမုၢ်ဘၣ်. အဃိသတးန့ၣ်ဒီး တၢ်ဒဲးဘးနွံမံၤတၢ်မနုၤလဲၣ်န့ၣ် တၢ်မၤကမၣ်မုၣ်ကမၣ်ခွါ, ဒီးတၢ်အဲၣ်တလံၤအီၣ်တဘီ, တၢ်သးကတၢၢ်, တၢ်ဘါတၢ်ဂီၤ, တၢ်ဃိာ်တၢ်ယီ, တၢ်မၤဘှဲဧိၤလီၤဧိၤ, တၢ်ထီဒုၣ်ထီဒါ, ဒီးတၢ်ခိးထဲသိးလိာ်သး, တၢ်သူၣ်ဒိၣ်သးဖျိး, ဒီးတၢ်ဂ့ၢ်လိာ်ဘှီၣ်လိာ်, တၢ်လီၤမုၢ်လီၤဖး, ဒီးတၢ်စုတလီၤဃုာ်, ဒီးတၢ်မၤသံပှၤကညီ, ဒီးတၢ်အီမုၢ်အီဘီၣ်, ဒီးတၢ်အ့ၣ်လိာ်ဆိးက့လံာ်, တၢ်သူၣ်က့ၣ်သးကါ, တၢ်ဒဲးဘး 16 မံၤန့ၣ် အဝဲကလၤတံအပူၤန့ၣ် ကလၤတံအဆၢဒိၣ် 5 ပူၤန့ၣ် အဝဲပကထံၣ်ဘၣ်လီၤ. အဃိသတးန့ၣ်ဒီး ယဆိကမိၣ်လၢယသးပူၤလီၤ. ကစၢ်ဧၢ, တၢ်ဃုမံၤန့ၣ် ယမၤဒ် ပမၤတလၢပှဲၤဘၣ်. ဘၣ်ဆၣ်လၢနတၢ်အဲၣ်ပူၤန့ၣ် ပပီၢ်ယၢ်လီၤက့ၤပသးလၢနမဲာ်ညါ, ပမ့ၢ်နဖိဂံၢ်စၢ်ဘါစၢ်လီၤ. တူၢ်လိာ်ဘၣ်ပှၤ. ဘၣ်ဆၣ်တကဲန့ၣ် ဖဲလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပမ့ၢ်ပှၤလၢ ပဒိးန့ၢ်ဘၣ် ခရံာ်အတၢ်အဲၣ်လံန့ၣ် ပဘၣ်ယိၣ်ဒၣ်အလီၢ်တအိၣ်, ပဘၣ်ဂုာ်ကျဲးစၢးအံၤနီၤ, အဃိဒီးပဘၣ်ဂုာ်ကျဲးစၢးလီၤ. အဃိဒီးကစၢ်ယွၤကိးပှၤလၢအဘီအမုၢ်အပူၤန့ၣ် စီၤပီလူးအပာ်ဖျါအသိးဒီး ကစၢ်ခရံာ်အကိးပှၤလံ, အဃိသတးပကဘၣ်မၤဒ်လဲၣ်. အဃိ ဃိဒီးပဝဲပှၤခရံာ်ဖိ ပကတုၤဆူယွၤအဘီအမုၢ်အါအါဂီၢ်ဂီၢ်န့ၣ် ပဘၣ်ဂုာ်ကျဲးစၢးန့ၣ်လီၤ. ထဲတမံၤဒီးပကဘၣ်အိၣ်ဒီးတၢ်ဆီၣ်လီၤသး ဒီးတၢ်ပီၢ်ယၢ်လီၤက့ၤသးထီဘိန့ၣ် ခီဖျိလၢကစၢ်ခရံာ်အတၢ်သးကညီၤ ပကဒိးန့ၢ်ဘၣ်ဝဲဒၣ်တၢ်အဲၣ် ဒီးပကတုၤဝဲဒၣ်စ့ၢ်ကီးန့ၣ်လီၤ. ပဝဲကိးဂၤဒဲးန့ၣ် ပအၢၣ်လီၤပသးလၢပမ့ၢ်ပှၤတၢ်ဒဲးဘးဖိလီၤ. ကစၢ်ခရံာ်အနီၢ်ကစၢ်ဒၣ်လဲာ်န့ၣ် ဖဲပှၤတဂၤကိးအီၤလၢသရၣ်လၢအဂ့ၤ, သရၣ်လၢအဂ့ၤတဂၤ, ပကထံၣ်ဘၣ်ဖဲမးသဲအဆၢဒိၣ် 19 အဆၢဖိ 17 န့ၣ် လၢအကတၢၢ်တဒ်န့ၣ် ပကထံၣ်လီၤ. သရၣ်လၢအဂ့ၤတဂၤ အဝဲတဲဝဲဒၣ် မ့မ့ၢ်ဒ်န့ၣ်ဒီး ကစၢ်ခရံာ်တဲလၢပှၤအဂ့ၤလၢဟီၣ်ခိၣ်ချၢတအိၣ်. အဃိသတးန့ၣ်ဒီး မ့မ့ၢ်ဒ်န့ၣ်ဒီး ပဝဲနၤယၤ ပတမ့ၢ်ပှၤအဂ့ၤဘၣ်, ပမ့ၢ်ပှၤတၢ်ဒဲးဘးဖိကိးဂၤဒဲးလီၤ. အဃိသတးန့ၣ်ဒီး ဒ်လဲၣ်ဂ့ၤန့ၣ် ခီဖျိလၢကစၢ်ခရံာ်အတၢ်အဲၣ်ဒီး ပလဲၤဝဲဒၣ်သ့စ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲ ရိမ့ၤအဆၢဒိၣ် 3 အဆၢဖိ 23 န့ၣ်တဲဝဲဒၣ် ပှၤခဲလၢာ်မၤတၢ်ဒဲးဘး ဒီးတချုးန့ၢ်ဘၣ်ယွၤအလၤကပီၤဘၣ်. ဒီးဒ်န့ၣ်အသိးစံးကဒီးဝဲ ဖဲရိမ့ၤအဆၢဒိၣ် 6 အဆၢဖိ 23 တဲဝဲဒ်လဲၣ်, ဒီးစံးကဒီးဝဲဒ်လဲၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢကစၢ်ယ့ၣ်ၡူးခရံာ်အဃိလီၤ. ဒီးတကးဒံးဘၣ် ဖဲရိမ့ၤအဆၢဒိၣ် 19 အဆၢဖိ 20 န့ၣ် စံးဝဲဒ်လဲၣ်, အဂ့ၢ်ဒ်အံၤ, တၢ်ဂ့ၤလၢယဆၢမၤန့ၣ် ယတမၤဘၣ်. မ့မ့ၢ်တၢ်အၢလၢယတဆၢမၤန့ၣ် ယမၤလီၤ. ဘၣ်ဆၣ်ဒီး တၢ်လၢယတဆၢမၤန့ၣ် ယမ့ၢ်မၤဘၣ်ဒီး တမ့ၢ်လၢၤဘၣ်ယမၤဘၣ်. မ့ၢ်တၢ်ဒဲးဘးလၢအအိၣ်လၢယပူၤလီၤ. တၢ်ဂ့ၢ်တဖၣ်အံၤန့ၣ် မ့ၢ်ဝဲဒၣ်စီၤပီလူး ဟ့ၣ်ပလီၢ်ဝဲဒၣ်ပှၤရိမ့ၤဖိသ့ၣ်တဖၣ်, ဒီးတကးဒံးဘၣ် ဟ့ၣ်ပလီၢ်ဝဲဒၣ် ပဝဲလၢအစူၢ်က့ၤနာ်က့ၤအီၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိဒီးကစၢ်ယွၤအတၢ်ကိးဝဲအံၤန့ၣ် မ့ၢ်တၢ်လၢပပာ်သူၣ်ပာ်သးသ့, ဒီးမ့မ့ၢ်လၢကစၢ်ယွၤအတၢ်သးကညီၤခီဖျိလၢ ပပီၢ်ယၢ်လီၤက့ၤပသးပတုၤဝဲစ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲလူၤကၣ်အဆၢဒိၣ် 12 အပူၤန့ၣ်, ဖဲလူၤကၣ်အဆၢဒိၣ် 12 အပူၤန့ၣ်, 12 အပူၤန့ၣ် အဆၢဖိ 20 န့ၣ် ပကထံၣ်ဘၣ် ပှၤထူးပှၤတီၤတဂၤ အိၣ်ဒီးအတၢ်ထူးတၢ်တီၤ အိၣ်ဒီးအဘုအဖီ တၢ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲဆိကမိၣ်ဝဲလၢအမၤန့ၢ်ဝဲလီၤ. အိ ယကအီၣ်လီၤ, ယကမၤအါထီၣ်ယတၢ် ယဘုဖီလီၤ, ယကမၤအါထီၣ်ယတၢ်အီၣ်တၢ်အီဒီး ယကအီၣ်မံအိၣ်ဂဲၤလီၤ, ယကသူၣ်မံသးမံလီၤ. ဘၣ်ဆၣ်န့ၣ် ကစၢ်ခရံာ်တဲဘၣ်အီၤ, ပှၤဟးဂီၤဖိဧၢ, ခဲမုၢ်နၤန့ၣ် တၢ်ကဃ့က့ၤနသးလၢနၤလီၤ. အဝဲပကထံၣ်ဘၣ်ဖဲလူၤကၣ်အဆၢဒိၣ် 12 အဆၢဖိ 20 အကတၢၢ်တဒ်န့ၣ် ပကထံၣ်ဘၣ်လီၤ. အဃိသတးန့ၣ်ဒီး ဖဲလၢပအိၣ်မူအဆၢကတီၢ်န့ၣ် ကစၢ်ခရံာ်တဲသုတဘၣ်ထွဲဒီးဟီၣ်ခိၣ်ဘၣ်, ပဘၣ်ထွဲဒီးမူခိၣ်န့ၣ်. အဃိသတးန့ၣ်ဒီး တၢ်တစိၢ်တလီၢ်ဖိန့ၣ် ပဘၣ်ပာ်ထီၣ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်ကိးပှၤလၢယွၤအဘီအမုၢ်ပူၤန့ၣ် ပကဘၣ်ပာ်ထီၣ်တၢ်ခဲလၢာ်လၢပအဲၣ်အီၤဒီးပပာ်တ့ၢ်အီၤလီၤ. ထဲတမံၤန့ၣ် ပဘၣ်စူၢ်က့ၤနာ်က့ၤခရံာ်န့ၣ်လီၤ. အဃိဒီးတကတီၢ်နၤအံၤ ပမၤလိဝဲဒၣ်တၢ်ဂ့ၢ်ခံဘီလၢမ့ၢ်ဝဲဒၣ် ကစၢ်ယွၤအကိးပှၤလၢပကမၤတၢ်သးခုကစီၣ်တၢ်ဖံးတၢ်မၤ, ဒီးကစၢ်ယွၤကိးပှၤလၢ ပကလဲၤတုၤဆူအဘီအမုၢ်ပူၤအဂီၢ်ထံးမဲာ်ညါန့ၣ် အဝဲတၢ်ဂ့ၢ်ခံမံၤပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတၢ်ကတိၤလၢခံကတၢၢ်န့ၣ် ပဝဲလၢအစူၢ်က့ၤနာ်က့ၤခရံာ်ကိးဂၤဒဲးန့ၣ်ဒီး ပကဒိးန့ၢ်ဘၣ်သးအဂံၢ်ဘါ ပကဘၣ်အိၣ်ဒီးသးလၢအကဆှီလီၤ. ပှၤလၢသးကဆှီတဖၣ်ဘၣ်ဆိၣ်ဂ့ၤဝဲအသိးန့ၣ်ဒီး, ဒီးပကထံၣ်ဘၣ်လၢ ပမိၢ်ပပၢ်ပဖံပဖု, ဒီးတကးဒံးဘၣ် ပသရၣ်ယူဒၤသးလီၤ. နီၢ်ကစၢ်ဒၣ်ဝဲဟဲလၢပထံပကီၢ် ဒီးဟ့ၣ်လီၤသးနီၢ်နီၢ်လီၤ. ဟ့ၣ်လီၤသးနီၢ်နီၢ်အဖိသံအမါသံ ဒီးတုၤဒၣ်လဲာ်ဘၣ်တၢ်မၤအၢမၤနးအီၤ ပထံၣ်ဘၣ်လီၤ. ဒီးပနၢ်ဟူဘၣ်လီၤ. ဒီးတကးဒံးဘၣ်သံဒၣ်လဲာ် အတၢ်သးခိၣ်ဒၣ်တအိၣ်, ဘၣ်တၢ်ကွံာ်လီၤဆူပီၣ်လဲၣ်ပူၤလီၤ. ကဘၣ်မၤတၢ်သ့ၣ်နီၣ်လၢတၢ်သးခိၣ်လၢအဂုာ်န့ၣ်တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ပှၤတီပှၤလိၤ အဝဲအံၤန့ၣ် လၢအဝဲအခဲအံၤန့ၣ် ပထံၣ်ဘၣ်လၢက့ၤဆူယွၤအဂီၢ်ထံး ပှဲၤဒီးတၢ်သးခုလံ. ဒ်န့ၣ်အသိး ပဝဲလၢစူၢ်က့ၤနာ်က့ၤ ယွၤခရံာ်ကိးဒံနီၢ်ဂၤဒဲးန့ၣ် တၢ်သးခုကစီၣ်တၢ်ဖံးတၢ်မၤန့ၣ် ပဘၣ်မၤလီၤ. ပထံၣ်ဘၣ်လၢပမိၢ်ပပၢ်ပဖံလၢပျၢၤသ့ၣ်တဖၣ် ဒီးအခဲအံၤစိၤ ပသရၣ်သမါသ့ၣ်တဖၣ် ဂုာ်ကျဲးစၢးဝဲလီၤ. ဒီးပ missionary သ့ၣ်တဖၣ် မၤဝဲလီၤ. ဘၣ်ဆၣ်ပတၢ်သးခုကစီၣ်န့ၣ် တဝးဒံးဘၣ် အိၣ်ထီၣ်ဒံးအါမးလီၤ. အဃိဒီးကစၢ်ယွၤကိးပှၤလၢပကမၤတၢ်သးခုကစီၣ်တၢ်ဖံးတၢ်မၤလီၤ. ပကဘၣ်ဂုာ်ကျဲးစၢးလီၤ. အဃိသတးန့ၣ်ဒီး ပကထံၣ်ဘၣ်ဖဲ ဝံယၡါယၤအဆၢဒိၣ် 66 အဆၢဖိ 1 န့ၣ် စံးဝဲဒ်လဲၣ်, မူခိၣ်မ့ၢ်ယလီၢ်ပစိာ်, ဒီးဟီၣ်ခိၣ်မ့ၢ်ယခီၣ်ယီၢ်လီၢ်န့ၣ်လီၤ. ဒ်သိးဖဲထါစံးထီၣ်ပတြၢၤ 121 အဆၢဖိ 1, 2 န့ၣ် စံးဝဲ, ယကချံထီၣ်ယမဲာ်ဆူကစၢၢ်ကလိ, ဖဲတၢ်မၤစၢၤယၤန့ၣ်ဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. အဝဲန့ၣ် ပှၤကွဲးထါတဂၤအံၤန့ၣ် သ့ၣ်ညါဝဲလၢ ယွၤအိၣ်လၢတၢ်လီၢ်ထီၣ်ထီအဃိန့ၣ် ဖဲလၢပလိၣ်ဘၣ်တၢ်မၤစၢၤန့ၣ် ပဘၣ်ကွၢ်ထီၣ်ဆူကစၢ်ယွၤအအိၣ် လၢတၢ်ထီၣ်ထီအအိၣ်န့ၣ်လီၤ. အဃိသတးန့ၣ်ဒီး ကစၢ်ယွၤအိၣ်ဒီးအသူးသ့ၣ်အလၤကပီၤ, ဒီးပဘၣ်ဃ့တၢ်လၢအအိၣ်, ဒီးအဝဲဒၣ်ကမၤစၢၤပှၤန့ၣ်လီၤ. အဃိသတးဒီး လၢပတၢ်ဖံးတၢ်မၤမ့ၢ်ဂ့ၤ, လၢပတၢ်လဲၤတၢ်က့ၤန့ၣ်မ့ၢ်ဂ့ၤန့ၣ်, ပကဘၣ်အိၣ်ဒီးသးလၢ ဘၣ်သ့ၣ်ညါလၢအဝဲန့ၣ်မ့ၢ်ကစၢ်ယွၤဟ့ၣ်ပှၤလီၤ. ကစၢ်ယွၤဟ့ၣ်ပှၤအဃိဒီးပမၤဘၣ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်ကိးလၢပမၤတၢ်သးခုကစီၣ်, ဒီးကစၢ်ယွၤကိးပှၤလၢပကလဲၤဆူဂီၤထံးမဲာ်ညါ, ဒီးပဝဲတနီၤနီၤဒ်ပလဲၤအံၤ, ပလဲၤလၢကစၢ်ယွၤဂီၤထံးမဲာ်ညါလံ, လၢပှဲၤလၢအိၣ်မူတ့ၢ်သ့ၣ်တဖၣ်န့ၣ်ဒီး ပကဘၣ်ဂုာ်ကျဲးစၢးလီၤ. ပတလၢတပှဲၤဘၣ်, ဘၣ်ဆၣ်သနာ်က့န့ၣ် ခီဖျိကစၢ်ခရံာ်အဃိန့ၣ်ဒီး ပမ့ၢ်ပှၤလၢအစီအဆှံစ့ၢ်ကီးန့ၣ်လီၤ. အဃိဒီးပကဘၣ်ဂုာ်ကျဲးစၢး, ပကဘၣ်အိၣ်မူအဂ့ၤကတၢၢ် ဖဲလၢတၢ်လၢ်အိၣ်ဒီးပှၤန့ၣ်လီၤ. အဃိဒီးမ်ယွၤကဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး, ကစၢ်ယွၤအတၢ်သးခု, ကစၢ်ယွၤအတၢ်အဲၣ် လၢပှၤကညီဟ့ၣ်တသ့, ကစၢ်ယွၤအတၢ်သးခုန့ၣ် ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤ, မ့ၢ်တၢ်ဆၢဂ့ၤဆၢဝါ, ဒီးကစၢ်ယွၤကဆိၣ်ဂ့ၤဘၣ်ယွၤအပှၤဂီၢ်မုၢ်, ဒီးဆိၣ်ဂ့ၤဘၣ်ကလုၢ်ကထါန့ၣ်တက့ၢ်. တၢ်ဘျုး.